ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. Welcome back to Ghost Story နီၤ. ဒီးတချုးဒ်တဲ Ghost Story ဘၣ်န့ၣ်နီၤ, မတၤလၢအသးလီပှ့ၤဟံၣ်လဲၣ်နီၤ. ဒီးနမ့ၢ်သးလီပှ့ၤဟံၣ် ဒီးနမ့ၢ်သးလီစ့ၢ်ကီးဝဲဒၣ်နမါန့ၣ်နီၤ, this is the solution နီၤ. ဒီးအဝဲန့ၣ် အဝဲန့ၣ်လီၤစိဝဲ share န့ၢ်ယၤနီၤ, တဲဝဲဒၣ်လၢဟံၣ်တဖျၢၣ်လၢ Indonesia တဝဲန့ၣ်နီၤ, ဟံၣ်ကစၢ်တဂၤန့ၣ် အသးနံၣ်ဝဲဒၣ် 40 ဒီးတဲဝဲဒၣ်လၢအကဆါလီၤဝဲဒၣ်ဟံၣ်, ဒီးကဟ့ၣ်လီၤဃုာ်စ့ၢ်ကီးဝဲဒၣ်ဒီးအမါတဂၤန့ၣ် free လီၤနီၤ. အဃိသတးန့ၣ် သုမ့ၢ်သးလီဟံၣ်ဃုာ်ဝဲဒၣ်ဒီး အဝဲန့ၣ် a free wife န့ၣ်နီၤ, လၢအံၤနီၤ contact ဝဲဒၣ်ပှၤဆါဟံၣ်တဂၤအံၤနီၤ. ဖဲအံၤန့ၣ်ကွဲးလီၤဒၣ် an advert for advertisement for a house in Indonesia has gone viral online after the woman selling offered to throw in an unusual extra feature for free, her hand in marriage. Oh, တမ့ၢ်ဘၣ်နီၤ, အကစၢ်လီၤနီၤ, တၢ်ပိာ်မုၣ်ဝဲအံၤန့ၣ်နီၤ, တဲဒၣ်ကဆါဝဲဒၣ်အဟံၣ်တဖျၢၣ်, ဒီးကဟ့ၣ်လီၤဃုာ်ဝဲဒၣ်အကစၢ်စ့ၢ်ကီးနီၤ. The internet eatery for the most part like a regular house listing, saying that the single-story property has two bedrooms, two bathrooms, a parking space, and a fish pond နီၤ. အဃိန့ၣ် ဟံၣ်ဖျၢၣ်အံၤန့ၣ် အိၣ်ဝဲဒၣ်တကထၢနီၤ, ဒီးဒၢးခးဝဲဒၣ်ခံဖျၢၣ်, မ့ၢ်ဝံၤန့ၣ် တၢ်ဟးလီၤဝဲဒၣ်ခံဖျၢၣ်, အိၣ်ဝဲဒၣ် parking lot ဒီးအိၣ်စ့ၢ်ကီးဝဲဒၣ်လၢညၣ်ကမါနီၤ. ဒီးအတဲဒၣ်လၢနီၤ, but it also proposed to buyers a rare offer. When you buy this house, you can ask the owner to marry you. ဒီးနမ့ၢ်ပှ့ၤဝဲဒၣ်ဟံၣ်တဖျၢၣ်အံၤန့ၣ်နီၤ, နဃ့အဲၣ်ဝဲဒၣ်ဟံၣ်ကစၢ်တဂၤအံၤသ့စ့ၢ်ကီးန့ၣ်လီၤနီၤ. ဟံၣ်ကစၢ်တဂၤအံၤန့ၣ် အမံၤမ့ၢ်ဒၣ် Winalia, အသးနံၣ်အိၣ်ဝဲဒၣ် 40 နီၤ, ဒီးအမ့ၢ်ဝဲဒၣ် widow နီၤ, မုၣ်ကမဲတဂၤ, ဒီးအကဲဒၣ် beauty salon owner နီၤ, အိးထီၣ်ဝဲဒၣ် ဆိုင် လၢဒ်သိးတၢ်ဆဲးဃံအ ဆိုင်, ဒီးအမ့ၢ်ဝဲဒၣ် leasing agent နီၤ, ပှၤကါအဝဲန့ၣ် အဝဲမ့ၢ်ဝဲဒၣ် leasing agent နီၤ, ဒ်သိးအဝဲန့ၣ် agent တဂၤလၢ ဘၣ်ဃး leasing န့ၣ် အကဲဒၣ်ဒ်သိး ဘၣ်ဃးလၢ ယကိးတဘၣ်လဲၣ် ပှၤကညီကျိာ်နီၤ. ဘျီဒ်န့ၣ်နီၤ advertisement တဲဝဲဒၣ်လၢနီၤ condition apply and note the offer is for serious buyers and non-negotiable နီၤ. ပှၤလၢအဲၣ်ဒိးပှ့ၤနီၤ, ဘၣ်မ့ၢ်ပှၤလၢသးလီပှ့ၤနီၢ်ကီၢ်နီၤ, တမ့ၢ်လၢလဲၤမၤလၢာ်ပှၤတၢ်ဆၢကတီၢ်ဘၣ်နီၤ. ဒီးအဝဲန့ၣ် ဟံၣ်ဖျၢၣ်န့ၣ် အိၣ်ဝဲဒၣ်လၢ Java နီၤ, လၢ Indonesia ဝဲအံၤ, ဒီးကမ့ၢ်ဝဲဒၣ်လၢ dollar န့ၣ် 75,000 ဒီး 75,000 ဟ့, 75,000 ဒီး မါတဂၤမတၤကမၤန့ၣ်လဲၣ်နီၤ, 75,000 နီၤ. News of the offers quickly spread among internet user in social media နီၤ. Cozy Indonesia, Boldis 99, a user on popular online forum အဝဲန့ၣ် ရၤလီၤသးလၢ internet ပူၤနီၤ, ကစၢ်ဧၢနီၤ, ကလၤဝါကလဲၤပှ့ၤတဂၤဒ်လီၤတံၢ်လံနီၤ, 75,000 ဒ် ကလၤဝါပှ့ၤန့ၢ်ဒီဒူၣ်နီၤ, မတၤသးလီလဲၣ်, how much for sale? 75,000 နီၤ, လၢက့ dollar န့ၣ် 75,000 န့ၣ် ပာ်ဃုာ်ဝဲဒၣ်ဒီးမါဒိၣ်တၢ်ဂ့ၤတဂၤနီၤ, successful business owner နီၤ, အကဲဝဲဒၣ် business owner တဂၤစ့ၢ်ကီးလီၤနီၤ. အဃိသတးန့ၣ် မတၤပှ့ၤတကဲဘၣ်တဂၤလဲၣ်နီၤ, မ့မ့ၢ်ယၤဒ်ယမ့ၢ်ကဲပိာ်ခွါဒ်ယပှ့ၤကဲလီၤနီၤ, န့ၢ်ဘၣ်ပၠးဟံၣ်တဖျၢၣ် န့ၢ်ဘၣ်ပၠးမါလၢအမၤတၢ်ဆူၣ်အိၣ်ဒီးတၢ်ဖံးတၢ်မၤဒ် မၤကလဲၣ် အ့စ့ဝဲယၤနီၤ. Okay, okay, ခဲအံၤန့ၣ် ပကလဲၤဝဲဒၣ်လၢ ghost story နီၤ. Ghost story န့ၣ် အဆိကတၢၢ်န့ၣ် ယအဲၣ်ဒိးတဲပျးဝဲဒၣ်သုလၢ ဘၣ်ဃးဝဲဒၣ်လၢ ဟီၣ်ခိၣ်သးဒုခံဘျီဘျီဖဲန့ၣ်န့ၣ်နီၤ, Nazi သ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ်ပှၤကညီလၢ experiment အဂီၢ်နီၤ. အဃိန့ၣ် တၢ်လၢသုသူဝဲဒၣ်တမံၤမံၤကသံၣ်ကသီသ့ၣ်မ့ၢ်ဂ့ၤ ဒီးတၢ်ဆဲးဃံသ့ၣ်မ့ၢ်ဂ့ၤန့ၣ် တချုးဒ်လၢပှၤဆါလီၤဒံးဘၣ်န့ၣ် ပှၤဘၣ်စၢကွၢ်ဘၣ်မ့ၢ်ဧါနီၤ, ပှၤဘၣ်စၢကွၢ်ဝဲဒၣ်တၢ်သ့ၣ်တဖၣ်န့ၣ် အဂ့ၤဒ်လဲၣ်တဂ့ၤဒ်လဲၣ်နီၤ, ပှၤဘၣ်စၢကွၢ်တံာ်တာ်လၢအနံၣ်ယၤနီၤ. အဃိသတးန့ၣ် ဒ်သိးကသံၣ်သရၣ်တဝဲနီၤ အခွဲးဝဲဒၣ်ပှၤသးသ့ၣ်မ့ၢ်ဂ့ၤနီၤ, တၢ်သ့ၣ်တဖၣ်န့ၣ် အဝဲသ့ၣ်ဘၣ်မၤလိဝဲဒၣ်လၢအနံၣ်နံၣ်နီၤ. ဒီးလၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီဖဲန့ၣ်န့ၣ်နီၤ Nazi သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ဒီးကသံၣ်သရၣ်နီၤ, ကသံၣ်သရၣ်သ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်ကသံၣ်သရၣ်လၢအဟဲဝဲဒၣ်လၢ လရာ်ခံဒါနီၤ, မုၣ်ကီၤလံၢ်ဆှၢလီၤဝဲဒၣ်ကသံၣ်သရၣ်သ့ၣ်တဖၣ်အံၤနီၤ. ဘၣ်မနုၤဃိလဲၣ်နီၤ, ကသံၣ်သရၣ်သ့ၣ်တဖၣ်အံၤန့ၣ်နီၤ တၢ်ပဒိၣ်လၢအမ့ၢ်ဒၣ် Germany Nazi ပဒိၣ်တဝဲန့ၣ် ဟ့ၣ်လီၤန့ၢ်ဝဲဒၣ်အဝဲသ့ၣ်အစ့ပီပီလီလီလၢကသူဝဲဒၣ်လၢ ကဃုသ့ၣ်ညါဝဲဒၣ်လၢ တၢ်ကူစါယါဘျါနီၤ, ဒီးတၢ်သ့ၣ်တဖၣ်အံၤန့ၣ်နီၤ အဝဲသူဝဲဒၣ်နီၤ ပှၤဃိာ်ဖိသ့ၣ်တဖၣ်, ဒီးသူဝဲဒၣ်ပှၤဃိာ်ဖိသ့ၣ်တဖၣ် ဒ်သိးဆၣ်ဖိကီၢ်ဖိလၢအတၢ်မၤကွၢ်ပူၤနီၤ. အဃိန့ၣ် သုဒိကနၣ်ဝဲဒၣ်တၢ်သ့ၣ်တဖၣ်အံၤလီၤပျံၤဒိၣ်ဒ် ghost story ဒ် မ့ၢ်ဝံၤန့ၣ် ghost story ကဟဲစ့ၢ်ကီးဝဲဒၣ်န့ၣ်လီၤနီၤ. ဒီး ဖဲလၢ Holocaust အဆၢကတီၢ်နီၤ စံးတၢ်န့ၣ် တၢ်မၤသံမၤဝီဝဲဒၣ် ပှၤယူဒၤဖိသ့ၣ်တဖၣ်လၢကီၢ်ယူရပၤအဆၢကတီၢ်န့ၣ်နီၤ Nazi Party ဒၣ်ဝဲန့ၣ် အဝဲကသံၣ်သရၣ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ကသံၣ်သရၣ်လၢအအၢဒိၣ်မးနီၤ. ဒီးတဲဝဲဒၣ်လၢနီၤ အဝဲသ့ၣ်သူဝဲဒၣ်နီၤ ပှၤအဂၤန့ၣ်နီၤ 16000 ညါသံဝဲဒၣ်လၢအဝဲသ့ၣ်အတၢ်မၤကွၢ်ဝဲအံၤ, ဒီးပှၤအဂၤ 4 ကလီၢ်ဘျဲၣ်တဝဲန့ၣ်နီၤ အိၣ်တ့ၢ်ဝဲဒၣ်လၢတၢ်ဆူးတၢ်ဆါတနီၤန့ၣ် cripple နီၤ ကဲထီၣ်ဝဲဒၣ် handicap နီၤ က့ၢ်ဂီၤသ့ၣ်တဖၣ်သ့ၣ် ဟးဂီၤဝဲဒၣ်တစိၤသးဒ်န့ၣ် ကဲထီၣ်ဝဲဒၣ်န့ၣ်လီၤနီၤ. ဒီးဖဲအံၤန့ၣ် အဝဲသ့ၣ်တဖၣ်မၤကွၢ်ဝဲဒၣ်တၢ်ဒ်လဲၣ်နီၤ တဲဒၣ်တၢတခါန့ၣ်နီၤ တၢ်မၤကွၢ်တခါန့ၣ် တၢတခါန့ၣ် အကဲဝဲဒၣ် wanted subjects to test drug နီၤ. အဝဲသ့ၣ်န့ၣ်နီၤ မၤဘၣ်ဒိဝဲဒၣ် subject စံးတၢ်န့ၣ်နီၤ ပှၤလၢအသူဝဲဒၣ်လၢအတၢ်မၤကွၢ်နီၤ မၤဘၣ်ဒိဝဲဒၣ်အီၤ ဒ်သိးကမၤကွၢ်ဝဲဒၣ်လၢကသံၣ်ကသီဝဲန့ၣ်န့ၣ် အမၤတၢ်တမၤတၢ်နီၤ. ဒီးအမၤဘၣ်ဒိဝဲဒၣ်ပှၤလၢအမၤကွၢ်ဒ်လဲၣ်န့ၣ်နီၤ ကွၢ်စၢ်ဝဲနီၤ တဲဒၣ်လၢ Nazi အ doctor တဝဲန့ၣ်နီၤ အဝဲကမၤထါဝဲဒၣ်နီၤ ပှၤလၢအသူဝဲဒၣ်လၢတၢ်မၤကွၢ်အဂီၢ်နီၤ ဒ်သိးကသ့ၣ်ညါဘၣ်ဝဲဒၣ်လၢ anesthesia နီၤ စံးတၢ်န့ၣ် ကသံၣ်လၢအမ့ၢ်ဝဲဒၣ် မ့ၢ်စ့နီၤ ကသံၣ်သးပ့ၤနီၣ်တၢ်လၢအသူဝဲန့ၣ်နီၤ မ့ၢ် ပကတဲဒ်လဲၣ် အမၤတၢ်တမၤတၢ်နီၤ. ဒီးအဝဲသ့ၣ်တဖၣ်န့ၣ်နီၤ ကမၤဒ်လဲၣ်နီၤ ကမၤဒ်လဲၣ်န့ၣ် စံးတၢ်န့ၣ် ကဟံးန့ၢ်ဝဲဒၣ် prisoner နီၤ ပှၤလၢအဖီၣ်ဃာ်ဝဲဒၣ်လၢအကဲဝဲဒၣ်ယူဒၤဖိဝဲန့ၣ် ကကူးဝဲဒၣ်စု မ့တမ့ၢ်အခီၣ်မံၤ ဒ်သိး ဒ်ကဲထီၣ်ဝဲဒၣ်လၢတၢ်ပူၤလီၢ်တဝဲဒ်န့ၣ် မ့ၢ်ဝံၤန့ၣ်နီၤ ထၢနုာ်ဝဲဒၣ်တၢ်ဃိတၢ်ဃၢ်နီၤ bacteria ဒၣ်ဝဲနီၤ ဒီး လံာ်လူၤဝဲဒၣ်လၢအဝဲန့ၣ် ပလီက့ဒံးဒၣ်လဲာ် ဒီးမ့တမ့ၢ်ဒၣ်လၢသ့ၣ်က့ဒၣ်ဝဲနီၤ. ဒီးပှၤတဂၤဒၣ်ဝဲလၢအလဲၤခီဖျိဘၣ်တၢ်နီၤ လၢအမံၤမ့ၢ်ဒၣ် Dwiga Dirzo လၢအကဲဝဲဒၣ်ပှၤယူဒၤမုၣ်တဂၤန့ၣ်နီၤ အတဲဝဲဒၣ်လၢ အတၢ်ကူးဝဲဒၣ်နီၤ အဝဲန့ၣ် အစုဒူၣ်တဝဲန့ၣ်နီၤ 2 centimeter နီၤ စံးတၢ်န့ၣ်ကူးကွံာ်ဝဲအညၣ်နီၤ. မ့ၢ်ဝံၤန့ၣ်နီၤ အဝဲသ့ၣ်တဖၣ် ကူးဝဲဒၣ်ပှၤစုန့ၣ်ယါ တဆဲးန့ၢ်ဝဲဒၣ်ကသံၣ်မံဘၣ်နီၤ အဃိန့ၣ် ကဆါဝဲဒၣ်ဆံးအါလဲၣ်မ့ၢ်နီၤ. မ့ၢ်ဝံၤန့ၣ်နီၤ တသူစ့ၢ်ကီးဝဲဒၣ် ဒီသ့ၣ်တၢ်သ့ၣ်လၢအကဆှဲကဆှီဘၣ်. စံးတၢ်န့ၣ် အဝဲအဲၣ်ဒိးမၤကွၢ်ဝဲဒၣ် ဒ်သိးအီပှၤမ့ၢ်လဲၤလၢတၢ်ဒုး ပှၤမ့ၢ်ဘၣ်ဒိဘၣ်ထံးဒ်န့ၣ်နီၤ ပှၤကဘၣ်ယါဘျါဝဲဒၣ်ဒ်လဲၣ်ဒ်လဲၣ်မ့ၢ်နီၤ. မ့ၢ်န့ၣ်ဘိၣ်ဝဲဒၣ်အီၤလၢ bandage နီၤ တၢ်ကံးညာ်လၢဘၣ်အၢသ့ၣ်ဒ်န့ၣ်နီၤ တကဆှီဘၣ်မ့ၢ်နီၤ. ဘျီဒ်န့ၣ်နီၤ တၢ်ဆူးတၢ်ဆါသ့ၣ်တဖၣ်န့ၣ် ပာ်ဝဲဒၣ်အီၤဒ်န့ၣ်လီၤ. ဒီးအတၢ်မ့ၢ်ဘူၣ်ကဘျါန့ၣ်နီၤ အိးထီၣ်က့ၤဝဲဒၣ်တၢ်ပူၤလီၢ်တဝဲ မ့ၢ်ဝံၤန့ၣ်နီၤ အိးထီၣ်ဝဲဒၣ်တၢ်ပူၤလီၢ်ဒီးထၢနုာ်ဝဲဒၣ်နီၤ တၢ်ဃူတၢ်ဃၢ်ကဒီးနီၤ. စံးတၢ်န့ၣ် အမၤကွၢ်တၢ်န့ၣ် အသူဝဲဒၣ်ပှၤကါအံၤနီၤ ပှၤတဂၤလၢအတူၢ်ဘၣ်တၢ်န့ၣ်နီၤ ကဘၣ်တူၢ်ဘၣ်ဝဲဒၣ်ဆံးအါညါလဲၣ်နီၤ. ဒီးဆူညါတခါန့ၣ်နီၤ တၢ်မၤကွၢ်ခံခါတခါန့ၣ် အဝဲသ့ၣ်နီၤ amputation and transplant experiments နီၤ အဒိးတဲာ်ဝဲဒၣ်ပှၤစုပှၤခီၣ်နီၤ အဒိးတဲာ်ဝဲဒၣ်ပှၤစုပှၤခီၣ် မ့ၢ်ဝံၤန့ၣ်နီၤ လဲၤထီထီၣ်ဝဲဒၣ်လၢပှၤအဂၤတဂၤအလိၤနီၤ. အဃိန့ၣ် အဝဲသ့ၣ်အဲၣ်ဒိးသ့ၣ်ညါဒၣ်အီ Nazi သုးဖိလၢအလဲၤဝဲဒၣ်လၢတၢ်ဒုးပူၤန့ၣ် အစုမ့ၢ်တူၢ်ခီၣ်မ့ၢ်တူၢ်န့ၣ် နမ့ၢ်ဟံးန့ၢ်ဒၣ်ပှၤအဂၤအစုအခီၣ်ဒီးနစဲးန့ၢ်အီၤကန့ၢ်ဧါနီၤ. ဒီးကသ့ၣ်ညါဘၣ်ဝဲဒၣ်အဂီၢ်န့ၣ် အဝဲသ့ၣ်မၤကွၢ်ဝဲဒၣ်လၢ prisoner နီၤ အဝဲန့ၣ်ပှၤယူဒၤဖိလၢအဖီၣ်ဝဲဒၣ်နီၤ ဒိးတဲာ်ဝဲဒၣ်အစုအခီၣ်နီၤ မ့ၢ်ဝံၤန့ၣ် လဲၤထီထီၣ်ဝဲဒၣ်လၢပှၤအဂၤတဂၤအလိၤနီၤ. ဘၣ်ဆၣ်ဒီး experiment ဝဲန့ၣ်နီၤ တကဲထီၣ်ဘၣ်နီၤ စံးတၢ်န့ၣ် it's not successful နီၤ. ပှၤတဂၤအစုအခီၣ်လဲၤဆဲးလၢပှၤအဂၤတဂၤအစုအခီၣ်တဝဲန့ၣ် တသ့ဘၣ်တကဲထီၣ်ဝဲဒၣ်ဘၣ်. ဒီးအါစုအါဘျီန့ၣ် အဝဲသ့ၣ်ဒိးတဲာ်ဒၣ်ပှၤစုပှၤခီၣ်န့ၣ် တသူဝဲဒၣ်ကသံၣ်ဘၣ်နီၤ တသူဝဲဒၣ် anesthesia ဒ်သိးကသံၣ်မံသ့ၣ်မ့ၢ်ဂ့ၤဒ်န့ၣ်ဘၣ်အဃိန့ၣ် ပှၤလၢအတူၢ်ဘၣ်တၢ်န့ၣ်နီၤ ကဘၣ်တူၢ်ဘၣ်ဝဲဒၣ်ဆံးအါညါလဲၣ်န့ၣ်နီၤ ပဒိသူၣ်ဒိသးဝဲဒၣ်ဘၣ်န့ၣ်လီၤ. ဒီးဆူညါတခါနီၤ နီၣ်ဂံၢ်သၢ အဝဲသ့ၣ်မၤကွၢ်န့ၣ်နီၤ high altitude studies နီၤ စံးတၢ်န့ၣ် အဝဲမၤကွၢ်ဝဲဒၣ်တၢ်မၤကွၢ်သၢတခါအီၤဒ်န့ၣ် သၢခါတခါအီၤဒ်န့ၣ်နီၤ အဲၣ်ဒိးသ့ၣ်ညါဝဲဒၣ်လၢ Nazi သုးဖိတဝဲန့ၣ် အဝဲသ့ၣ် မ့ၢ်ဘၣ်ဒိဘၣ်ထံးဝဲဒၣ်လၢကဘီယူၤပူၤဒၣ်ဝဲနီၤ, ဒီးတၢ်ကဘၣ်ကူစါယါဘျါဝဲဒၣ်အီၤဒ်လဲၣ်မ့ၢ်နီၤ. ဒီးဖဲန့ၣ်န့ၣ်နီၤ အဝဲသ့ၣ်ထၢနုာ်ဝဲဒၣ်ပှၤဂၤ 200 ဒၣ်ဝဲနီၤ, လၢ Dachau concentration camp ဖဲန့ၣ် လၢတၢ်လီၢ်လၢ low pressure chamber နီၤ, စံးတၢ်န့ၣ် ထၢနုာ်ဝဲဒၣ်အဝဲသ့ၣ်လၢ ဒၢးခါတဖျၢၣ်လၢအတအိၣ်ဝဲဒၣ်ဒီး oxygen လၢလၢပှဲၤပှဲၤဘၣ်နီၤ. ဒီးတၢ်စံးဝဲဒၣ်လၢဖဲန့ၣ်န့ၣ်နီၤ ပှၤသံဝဲဒၣ်ဒီဒူၣ်ဒီထၢဝဲညါနီၤ, ဒီးပှၤဂၤသ့ၣ်တဖၣ်န့ၣ်နီၤ ဆိးက့ဝဲဒၣ်နီၤ, ပှၤသံဝဲဒၣ်ဃိးဂၤဒီး ဆိးက့ဝဲဒၣ်ဒီဒူၣ်ခီဖျိလၢ oxygen တဝဲတလၢတပှဲၤဘၣ်န့ၣ်လီၤနီၤ. ဒီးနီၣ်ဂံၢ်လွံၢ်, နီၣ်ဂံၢ်လွံၢ်န့ၣ် အဝဲသ့ၣ်မၤကွၢ်ကဒီးဝဲဒၣ်တၢ်မၤကွၢ်လၢနီၣ်ဂံၢ်လွံၢ်န့ၣ် အဲၣ်ဒိးသ့ၣ်ညါဝဲဒၣ်နီၤ, ဘၣ်မနုၤဃိလၢ ပှၤကညီဒၣ်ဝဲန့ၣ် မ့ၢ်အီဝဲဒၣ်အံသၣ်ထံနီၤ, စံးတၢ်န့ၣ် ပီၣ်လဲၣ်ထံ, မ့ၢ်အီဝဲဒၣ်ပီၣ်လဲၣ်ထံတဝဲန့ၣ် ဘၣ်မနုၤဃိလၢအမူတသ့ဘၣ်လဲၣ်နီၤ. ဒီးလၢ Dachau ဖဲန့ၣ်စ့ၢ်ကီးလီၤနီၤ, physician လၢအမံၤမ့ၢ်ဒၣ် Hans Eppinger တဝဲန့ၣ်နီၤ, အဝဲတဝဲန့ၣ် အဲၣ်ဒိးသ့ၣ်ညါဝဲဒၣ်လၢ ပှၤမ့ၢ်အီဝဲဒၣ်ပီၣ်လဲၣ်အထံနီၤ, လၢအအိၣ်ဝဲဒၣ်လၢအံသၣ်တဟီၣ်အါအါဝဲန့ၣ်နီၤ, ပှၤမူကသ့ဧါနီၤ. ဖဲန့ၣ်န့ၣ်နီၤ အဝဲမၤန့ၢ်ဝဲဒၣ် ပှၤယူဒၤဖိလၢဘၣ်တၢ်ဖီၣ်ဒၢဃာ်သ့ၣ်တဖၣ်, ဒီးဒုးအီန့ၢ်ဝဲဒၣ်အပီၣ်လဲၣ်ထံလၢလဲၤလီၤ 6 သီတုၤလၢ 12 သီညါနီၤ, မ့ၢ်ဝံၤန့ၣ် တဒုးအီဝဲဒၣ်တၢ်အီၣ်တၢ်အီဘၣ်နီၤ. တုၤဒၣ်လဲာ်လၢပှၤသ့ၣ်တဖၣ်န့ၣ် dehydrate နီၤ, စံးတၢ်န့ၣ် အမိၢ်ပှၢ်ပူၤန့ၣ် ထံတအိၣ်လၢၤဘၣ် ဃ့ထီၣ်ဒီး အဝဲသ့ၣ်လီၤဒိ ဒီးသံဝဲဒၣ်န့ၣ်လီၤ. အဃိန့ၣ် တၢ်စံးဝဲဒၣ်လၢ ပီၣ်လဲၣ်ထံတဝဲန့ၣ် ပှၤကညီအီတသ့ဘၣ်, ပှၤကညီအီတသ့ဘၣ် ဘၣ်မနုၤဃိလဲၣ် ပီၣ်လဲၣ်ထံတဝဲန့ၣ် ဟီတလၢဒီး နမ့ၢ်အီဝဲဒၣ်န့ၣ်နီၤ ကဲဒၣ်တၢ်လၢနကလ့ၢ်တဝဲန့ၣ် ဘၣ်ထုးထီၣ်ဝဲဒၣ် အံသၣ်ထံပၣ်နီၤ, လၢဒုးကဲထီၣ်ဝဲဒၣ်နဆံၣ်သ့ၣ်တဖၣ်န့ၣ်နီၤ, အံသၣ်မ့ၢ်ဟီတလၢန့ၣ် အဝဲသ့ၣ်ထုးထီၣ်ဝဲဒၣ်တန့ၢ်လၢၤဘၣ်အဃိသတးန့ၣ်နီၤ နမိၢ်ပှၢ်တဝဲန့ၣ် ဃ့ထီၣ်ဒီးသံဝဲဒၣ်ဒ်န့ၣ်နီၤ. အဃိန့ၣ် အဝဲသ့ၣ်န့ၣ် သူဝဲဒၣ်တၢ်သ့ၣ်တဖၣ်နီၤ, သူဝဲဒၣ် ပှၤကညီနီၤ လၢအမ့ၢ်ဝဲဒၣ် ပှၤယူဒၤဖိသ့ၣ်တဖၣ် မ့ၢ်ဝံၤန့ၣ်နီၤ မၤအၢမၤနးဝဲဒၣ်အီၤလၢအတၢ်မၤကွၢ်ဝဲဒၣ်အပူၤန့ၣ်လီၤ. ဒီးနီၣ်ဂံၢ်ယဲၢ်တခါတခါန့ၣ်နီၤ freezing experiments နီၤ, ဒီးနီၣ်ဂံၢ်ယဲၢ်န့ၣ် တဲဒၣ်လၢအဝဲသ့ၣ်အဲၣ်ဒိးသ့ၣ်ညါဝဲဒၣ်လၢနီၤ ပှၤလၢတၢ်မ့ၢ်ဂၢၢ်ဘၣ်အီၤဒိၣ်တလၢနီၤ, စံးတၢ်န့ၣ် Russia တၢ်ဒုးတၢ်ယၤလၢကီၢ်ယူရပၤန့ၣ် အဝဲသ့ၣ်ဘၣ်ဒုးဝဲဒၣ်တၢ်လီၢ်တၢ်ကျဲနီၢ်န့ၣ် ချံရါမ့ၢ်ဧါလၢတၢ်ဂၢၢ်ခါသ့ၣ်န့ၣ်နီၤ. အဃိသတးန့ၣ် ပှၤတနီၤနီၤ ပှၤသုးဖိတနီၤနီၤတဝဲန့ၣ် ဘၣ်ဝဲဒၣ် hypothermia နီၤ, စံးတၢ်န့ၣ် တၢ်ချံဒိၣ်တလၢဒီး အမိၢ်ပှၢ်ပူၤတဝဲန့ၣ် တၢ်ကလၢာ်တဝဲလီၤမၢ်နီၤ, စံးတၢ်န့ၣ် temperature drop ဒီးဒ်န့ၣ် တုၤဒၣ်လဲာ်လၢဆိးက့ထီၣ်ဒီးသံဝဲဒၣ်သ့ ပှၤဘၣ်ဒိးတဲာ်စုခီၣ်သ့နီၤ. ဒီးဖဲအံၤန့ၣ် အဝဲသ့ၣ်သူစ့ၢ်ကီးဝဲဒၣ် ပှၤလၢအဖီၣ်ဝဲဒၣ်နီၤ လၢအမ့ၢ်ဝဲဒၣ် ပှၤယူဒၤဖိသ့ၣ်တဖၣ်န့ၣ် မ့ၢ်ဝံၤန့ၣ်နီၤ ပှၤအဂၤ 300 ညါနီၤ လၢအဝဲသ့ၣ်အတၢ်မၤကွၢ်န့ၣ် ထၢနုာ်ဝဲဒၣ်လၢထံလၢအချံဝဲဒၣ်နီၤ လၢအအိၣ်ဝဲဒၣ်လၢအဝဲန့ၣ် 0 degree လၢအဖီလာ်နီၤ, အဖီလာ် အဝဲန့ၣ် 80 ထဲန့ၣ်ညါနီၤ, ဒီးသူဝဲဒၣ်ဒီးဖဲန့ၣ်န့ၣ်နီၤ စူၣ်လီၤဝဲဒၣ် ပှၤယူဒၤဖိနီၤ, စူၣ်လီၤဝဲဒၣ်လၢထံချံသံနီၤ, ရေခဲထံအကျါမ့ၢ်နီၤ, မ့ၢ်ဘၣ်တဲန့ၣ် စူၣ်လီၤဝဲဒၣ်လၢရေခဲထံအကျါ, မ့ၢ်ဝံၤန့ၣ်နီၤ ပာ်ဝဲဒၣ်ဖဲန့ၣ်နီၤ, ဒီးတုၤဝဲဒၣ်လၢအတၢ်သးပ့ၤနီၣ်သးနီၤ, တၢ်မ့ၢ်သးပ့ၤနီၣ်သးန့ၣ် ထုးထီၣ်ဝဲဒၣ် ထၢနုာ်ဝဲဒၣ်လၢ sleeping bag နီၤ, စံးတၢ်န့ၣ် ထၢၣ်လၢပှၤမံပှၤမၤကလၢာ်သးနီၤ, scalding bath နီၤ, ဒုးလုၢ်ဝဲဒၣ်ထံလၢအကလၢာ်မ့ၢ်ဂ့ၤနီၤ, ဒီးတကးဒံးဘၣ်န့ၣ်နီၤ တနီၤနီၤန့ၣ် မံဃုာ်ဒၣ်လဲာ်ဝဲဒၣ်အီၤ အဲၣ်ဒိးသ့ၣ်ညါဝဲဒၣ်လၢနီၤ မ့ၢ်ဖဲလဲၣ်ခါလဲၣ်န့ၣ်နီၤ ကဲဝဲဒၣ်လၢ နယါဘျါဝဲဒၣ်ပှၤလၢအဘၣ်တၢ်ခုၣ်ဒိၣ်တလၢဒ်န့ၣ်သ့လဲၣ်နီၤ, ဒီးအဝဲသ့ၣ်ပာ်ဂၢၢ်ပာ်ကျၢၤဝဲဒၣ်လၢနီၤ ထံကလၢာ်တဝဲန့ၣ်နီၤ မ့ၢ်ဒၣ်တၢ်ယါဘျါဒၣ်ပှၤလၢအဘၣ်ဝဲဒၣ်တၢ်ဂၢၢ်လၢရေခဲဒ်န့ၣ်ဒီးတၢ်ဂၢၢ်ဒိၣ်ဝဲဒၣ်သ့န့ၣ်လီၤ. အဃိသတးန့ၣ်နီၤ Nazi သ့ၣ်တဖၣ်အံၤနီၤ အဝဲသ့ၣ်မၤအၢမၤနးဝဲဒၣ်ပှၤယူဒၤဖိသ့ၣ်တဖၣ်နီၤ လၢအတၢ်မၤကွၢ်ဝဲဒၣ်အပူၤနီၤ, အဃိသတးန့ၣ်နီၤ တုၤမ့ၢ်လၢတၢ်ဒုးတၢ်ယၤဝံၤနီၤ တၢ်ဒုးတၢ်ယၤဝံၤဒီး concentration camp နီၤ စံးတၢ်န့ၣ် ဃိးသ့ၣ်တဖၣ်လၢဘၣ်တၢ်ဒၢဃာ်ဝဲဒၣ်ပှၤယူဒၤဖိသ့ၣ်တဖၣ်န့ၣ်နီၤ ပှၤယူဒၤဖိသံတ့ၢ်ဝဲဒၣ်န့ၣ် အိၣ်ဝဲဒၣ်အါမးဒီးအဝဲသ့ၣ်တဖၣ်နီၤ ဖဲလၢဘၣ်တၢ်မၤအၢမၤနးအဆၢကတီၢ်မ့ၢ်ဂ့ၤဒီး တုၤဒၣ်လဲာ်လၢဘၣ်တၢ်ပာ်လီၤဒိဒီးသံဝဲဒၣ်ဒ်န့ၣ်န့ၣ်နီၤ အဝဲသ့ၣ်အကလၤအိၣ်တ့ၢ်ဒီးတၢ်လီၢ်ဒ်န့ၣ်သ့ၣ်တဖၣ်န့ၣ်နီၤ တၢ်စံးဝဲဒၣ်လၢနီၤ တၢ်ကလၤသ့ၣ်တဖၣ်နီၤ လၢအမ့ၢ်ဒၣ်ပှၤယူဒၤဖိအကလၤလၢ ဘၣ်တၢ်မၤအၢမၤနးအီၤသ့ၣ်တဖၣ်အိၣ်တ့ၢ်ဝဲဒၣ်နီၤ. ဒီးတၢ်လီၢ်ဒ်န့ၣ် နမ့ၢ်လဲၤန့ၢ်န့ၣ်နီၤ နကတူၢ်ဘၣ်ဝဲဒၣ်ဒ်သိးလၢ တၢ်ချံၣ်လီၤဘၣ်နၤတမံၤနီၤ ဒ်သိးတၢ်ထီၣ်ဘၣ်နၤတမံၤလၢအမ့ၢ်ဒၣ်တၢ်ကလၤ. ဒီးအါစုဘျီန့ၣ်နီၤ တၢ်လီၢ်ဒ်န့ၣ်သ့ၣ်တဖၣ်န့ၣ်နီၤ တၢ်နၢ်ဟူဝဲဒၣ်လၢပှၤဟီၣ်ကိးပသူသ့ၣ်မ့ၢ်ဂ့ၤနီၤ မ့ၢ်ဝံၤန့ၣ်နီၤ ပှၤလၢအဝဲန့ၣ် ဘၣ်တၢ်မၤအၢမၤနးအီၤ ကိးတၢ်ဟီၣ်တၢ်ယၢၤတၢ်ဒ်န့ၣ်သ့ၣ်တဖၣ် တၢ်နၢ်ဟူဝဲဒၣ်န့ၣ်လီၤနီၤ. အဃိန့ၣ် Nazi camp သ့ၣ်တဖၣ်နီၤ လၢဖီၣ်ဒၢဃာ်ဝဲဒၣ် ပှၤယူဒၤဖိဒိၣ်အံၤန့ၣ်နီၤ တုၤလၢမုၢ်မဆါတနံၤညါအံၤန့ၣ်နီၤ တၢ်လီၢ်ဝဲဒၣ်တၢ်နီၤ ခီဖျိလၢတၢ်မၤအၢမၤနးအဃိန့ၣ်နီၤ တၢ်ကလၤသ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ်ဖဲန့ၣ်န့ၣ်လီၤ. ဒီးဒီပုၢ်ဝဲၢ်သ့ၣ်တဖၣ်ကလဲၤဝဲဒၣ်ဆူညါတခါန့ၣ် ကတဲပျၢ်သုဘၣ်ဃးဝဲဒၣ်လၢ quarantine အဆၢကတီၢ်နီၤ ဖဲလၢ COVID-19 တၢ်ဆါလီၤဝဲဒၣ်အဆၢကတီၢ်န့ၣ် ခီဖျိလၢတၢ်ပျံၤတၢ်ဖုးဝဲဒၣ်လၢတၢ်ဆါဝဲအံၤန့ၣ် ရၤလီၤသးလၢကျဲဒ်လဲၣ်နီၤ ပှၤတနၢ်ပၢၢ်ဘၣ်အဃိန့ၣ်နီၤ ပှၤပျံၤတၢ်ဖုးတၢ်ကလုာ်ကလုာ်မ့ၢ်ဧါနီၤ တနီၤနီၤန့ၣ် လဲၤပှ့ၤပာ်တၢ်အီၣ်တၢ်အီနီၤ တနီၤနီၤန့ၣ် လဲၤပှ့ၤပာ်တၢ်ထွါခံနီၤ အဃိသတးန့ၣ် မ့မ့ၢ်ပဝဲပှၤကညီဒီး ပဘၣ်ယိၣ်တၢ်လၢတၢ်အီၣ်တၢ်အီအဂီၢ် မ့မ့ၢ်ကလၤဝါဒီးဘၣ်ယိၣ်တၢ်လၢအခံပူၤအဂီၢ်နီၤ အဃိန့ၣ် ပှ့ၤပာ်တၢ်ထွါခံသ့ၣ်နီၤ ဒ်လဲၣ်ဂ့ၤသ့ၣ်န့ၣ်နီၤ ဖဲလၢ COVID-19 လီၤအဆၢကတီၢ်ဖဲန့ၣ်န့ၣ် ပဒိၣ်တဝဲန့ၣ် မၤဝဲဒၣ် lockdown မ့ၢ်ဧါနီၤ lockdown ဒီးဖဲန့ၣ်န့ၣ်နီၤ ဝ့ၢ်ဒ်သိးအမ့ၢ်ဒၣ်လၢ New York ဖဲန့ၣ်န့ၣ် တၢ်သူၣ်ထီၣ်ဝဲဒၣ်တနီၤ apartment သ့ၣ်န့ၣ်နီၤ သးပှၢ်နီၤ လၢပတတ့လၢနံၣ်လၢအဝဲန့ၣ် ဘူးထီၣ်ဝဲဒၣ်လၢအကယၤသ့ၣ်တဖၣ်န့ၣ် အိၣ်ဝဲဒၣ်နီၤ လၢတၢ်သူၣ်ထီၣ်ဒ်န့ၣ်သ့ၣ်တဖၣ်န့ၣ်နီၤ ပှၤလၢအအိၣ်ဝဲဒၣ်လၢ lockdown တဝဲန့ၣ်နီၤ အထံၣ်န့ၢ်ဝဲဒၣ်လၢ ပကတဲဒ်လဲၣ် တၢ်လီၢ်အဝဲသ့ၣ်မ့ၢ်နီၤ ကဲထီၣ်ဝဲဒၣ် ဒီးဖဲအံၤန့ၣ်နီၤ တဲဒၣ် your roommate is a ghost နီၤ တမ့ၢ်ဝဲဒၣ်နအိၣ်တဂၤဘၣ်နီၤ roommate ဝဲန့ၣ် ပှၤလၢအအိၣ်ဒီးနၤန့ၣ် ကဲဒၣ် ghost န့ၣ်လီၤနီၤ. ဒီးတဘျီန့ၣ်နီၤ တၢ်ပိာ်မုၣ်တဂၤလၢ New York တဝဲနီၤ အဝဲအမံၤမ့ၢ်ဝဲဒၣ် Denise နီၤ Denise ဒၣ်ဝဲန့ၣ်နီၤ ဖဲလၢ lockdown ဆၢကတီၢ်န့ၣ် အဝဲအိၣ်တဂၤနီၤ အဝဲကဲမုၣ်ကနီၤ အပှၢ်တပှၢ်ဒ်တသ့ၣ်ညါဘၣ်. ဒီးဖဲန့ၣ်န့ၣ် အဝဲမံနီၤ အဝဲမံဒီးတၢ်ခံ ကမ့ၢ်ဒၣ်လၢဖးဖီမုၢ်နံၤန့ၣ် အဝဲနၢ်ဟူဝဲဒၣ်လၢ အဒၢးခါပူၤန့ၣ် အိၣ်ဝဲဒၣ်ဒီးပဲတြီဖိမ့ၢ်ဧါနီၤ ပဲတြီဖိဒီး ပဲတြီဖိန့ၣ် အိၣ်ဝဲဒၣ်လၢ တၢ်မၤဃာ်ဝဲဒၣ်ဒ်သိး တၢ်မၤဃာ်ဝဲဒၣ် ဒ်သိး အိၣ်ဝဲဒၣ်ခံကထၢမ့ၢ်နီၤ လီၤဂာ်ဝဲဒၣ်ဒ်သိးအဝဲတကထၢန့ၣ် ဒ်သိးဟံၣ်န့ၣ် ညီနုၢ်န့ၣ် ဒ်သိး ပစိၤတၢ်ဃၢ်သ့ၣ် သုတဟဲနုာ်အဂီၢ်န့ၣ် ပမၤဃာ်အိၣ်တကထၢမ့ၢ်နီၤ ဒီးအသီၣ်ညါနီၤ လီၤဂာ်ဝဲဒၣ်လၢတၢ်အိၣ်ဝဲဒၣ်ဖဲန့ၣ်တမံၤမံၤအထီၣ်တၢ်န့ၣ်မ့ၢ်နီၤ အထီၣ်တၢ်န့ၣ် သီၣ်လဲလူၤကြၢးဝဲန့ၣ် အဝဲဖုးပၢၢ်ထီၣ်ဘၣ်သး ဆိကမိၣ်ဝဲဒၣ်လၢအသးမံညီၤတဝဲန့ၣ်နီၤ လဲၤနုာ်ဝဲဒၣ်လၢဖဲန့ၣ်အဃိသတးန့ၣ် ကတံာ်ထီၣ်ယဲနီၤ ဘၣ်ဆၣ်ဒီးနီၤ အဝဲဂဲၤဆၢထၢၣ်ဒီးအိးထီၣ်ဝဲဒၣ်မ့ၣ်အူဒီး အသးမံညီၤတဒုန့ၣ် ဆ့ၣ်နီၤဝဲဒၣ်လၢအခီၣ်ထံးဒီးအမဲာ်ချံကျိနီၤ လီၤဂာ်ဒ်သိးအပျံၤတၢ်က့ဒီး သးမံညီၤတဒုန့ၣ် ကွၢ်ဃီၤဝဲဒၣ်လၢပဲတြီတဘ့ၣ်န့ၣ်ဒီး သးမံညီၤတဒုန့ၣ် သုးဝဲဒၣ်အခံနီၤ ဂုၢ်ဝဲဒၣ်အခံ ဂုၢ်ဝဲဒၣ်အခံဒီး က့ၤဆ့ၣ်နီၤဝဲဒၣ်လၢအကစၢ်အဃုလၢ်မ့ၢ်နီၤ ဒီးဖဲန့ၣ်န့ၣ်နီၤ အဝဲအိးထီၣ်မ့ၣ်အူဘျီဃီန့ၣ်နီၤ တၢ်သီၣ်တခါန့ၣ်လီၤမၢ်မ့ၢ်နီၤ ဘျီအဝဲဆိကမိၣ်သး အိ ကဘၣ်မ့ၢ်လီၤ အဝဲန့ၣ် ခွံၣ်ဧါနီၤ မ့တမ့ၢ်ဧါဒီး ပတဲတၢ်လဲၣ် ဒ်သိးယုၢ်ဧါ ကန့ၣ်သ့ၣ်မ့ၢ်နီၤ ဒီးအဝဲက့ၤမံကဒါက့ၤနီၤ အဝဲက့ၤမံကဒါက့ၤဒီး ဖဲန့ၣ်န့ၣ် အဝဲမံဆၢကတီၢ်ဒီး အမံဝဲန့ၣ် လီၤဂာ်လၢအသးတတုၤလီၤဘၣ်နီၤ လီၤဂာ်လၢအထံၣ်ဝဲဒၣ်လၢပှၤကွၢ်ထံအီၤမ့ၢ်နီၤ ဒီးဖဲန့ၣ်န့ၣ်နီၤ တတုၤကလာ်န့ၣ် အဝဲအိးထီၣ်ဝဲဒၣ်ယၤလၢဒီးအထံၣ်ဝဲဒၣ်လၢတၢ်ကဒုးသူသူတခါနီၤ အဝဲကွၢ်မဲာ်သးတဖျါဘၣ်နာ်က့ တၢ်ကဒုးတခါန့ၣ် ကွၢ်လီၤဝဲဒၣ်အီၤမ့ၢ်နီၤ ဒီးအဝဲကိးပသူညါနီၤ ကိးပသူဒီးအဝဲအိးထီၣ်မ့ၣ်အူနီၤ ဖဲန့ၣ်န့ၣ် တၢ်ကဒုးဝဲန့ၣ်လီၤမၢ်နီၤ လီၤမၢ်န့ၣ် အဝဲပျံၤတၢ်ဖုးတၢ်ညါနီၤ ဒီး quarantine ဒီးနီၤ တၢ်ဖံးတၢ်မၤဒီးပံးနီၤ နဟးအိၣ်ကိးလီၤသးဒီး န့ၢ်ဟးထီၣ်က့ၤလီၤဒီးတညီနီၤ အဝဲဘၣ်မံဝဲဒၣ်ဒီးတဲပြဲၣ်တဒုန့ၣ်နီၤ ဒီးကိးမုၢ်နၤဒီးအတၢ်လီၢ်တမျိုးဝံၤတမျိုး တမျိုးဝံၤတမျိုးလီၤနီၤ အဃိသတးန့ၣ် တဲဒၣ်လၢအဝဲပျံၤဝဲဒၣ်တၢ်ဒိၣ်မးန့ၣ်လီၤနီၤ ဒီးအဝဲအဂၤတဂၤနီၤ အဂၤတဂၤဒ်န့ၣ်နီၤ အပိာ်ခွါနီၤ တဂၤအံၤန့ၣ် အပိာ်ခွါတဝဲ ဒီးအဝဲန့ၣ်နီၤ မ့ၢ်ဝဲဒၣ်လၢ Shanghai တရူးကီၢ်တဝဲဖဲန့ၣ် ဘၣ်စ့ၢ်ကီးဝဲဒၣ်လၢ lockdown နီၤ COVID-19 အဆၢကတီၢ်မ့ၢ်နီၤ ဒီး COVID-19 အဆၢကတီၢ်ဒီးအဝဲ Shanghai ဖဲန့ၣ်န့ၣ်နီၤ တရူးပဒိၣ် lockdown တၢ်ကၠၢနုာ်မးနီၤ ဒီးတဘျီန့ၣ် သုထံၣ်ဝဲဒၣ် video လၢဖးဖီမုၢ်တဝဲန့ၣ် ပှၤကိးပသူညါဝူနီၤ လၢတၢ်သူၣ်ထီၣ်သ့ၣ်တဖၣ်န့ၣ်နီၤ ဒီးတၢ်ပိာ်ခွါတဂၤန့ၣ် အဝဲအိၣ်ဝဲဒၣ်လၢ Shanghai ဒီးအဝဲတဲဝဲဒၣ်နီၤ အဝဲန့ၣ်နီၤ အဝဲအိၣ်ဝဲဒၣ်ဒီးအဟံၣ်ဖိဃီဖိလီၤနီၤ တမ့ၢ်ဒၣ်ကၠီပှၢ်ဘၣ် အိၣ်ဝဲဒၣ်ဒီးအဟံၣ်ဖိဃီဖိလီၤ ဘၣ်ဆၣ်ဒီးနီၤ ဘၣ်အိၣ်ဝဲဒၣ်လၢ condo နီၤ ဟံၣ်လၢ condo ကၠၢန့ၣ်ဒီး ဟံၣ်ဖျၢၣ်လၢအအိၣ်ဝဲဒၣ်န့ၣ် တၢ်စံးဝဲဒၣ်လၢတဘျီတဝဲန့ၣ် ပှၤလၢအိၣ်ဝဲဒၣ်လၢ condo ဝဲန့ၣ် အဖုသံလီၤအသးမ့ၢ်နီၤ, အဖုသံလီၤအသး, ဒီးဖဲန့ၣ်န့ၣ်နီၤ ဖဲလၢ lockdown ဆၢကတီၢ်နီၤ အဝဲသ့ၣ်ဟံၣ်ဖိဃီဖိအိၣ်ဝဲဒၣ်လၢဝဲန့ၣ် condo ဝဲန့ၣ် တၢ်ခံးနီၤ, ကမ့ၢ်ဒၣ်လၢဖးဖီမုၢ်နီၤ, ဘျီဒ်န့ၣ် အဝဲနၢ်ဟူဝဲဒၣ်လၢတၢ်သိးဝဲဒၣ်လၢတၢ်ဖီအလီၢ်နီၤ, တၢ်သိးလၢတၢ်ဖီအလီၢ်ဘျီန့ၣ် အဝဲဆိကမိၣ်ဝဲဒၣ်လၢအဖိတမံဘၣ်ဂဲၤထၢၣ်ယဲနီၤ, ကလဲၤဒူဝဲအလိၤမ့ၢ်နီၤ, ဒီးဖဲန့ၣ်န့ၣ် အဝဲဂဲၤထၢၣ်ဒီး အဝဲလဲၤဃီၤလၢတၢ်ဖီအလီၢ်ဒီး ထံၣ်ဝဲဒၣ်တၢ်ကဒုတခါနီၤ, ထံၣ်ဝဲဒၣ်တၢ်ကဒုတခါဒီး လီၤဂာ်ဝဲဒၣ်လၢ ပှၤပိာ်မုၣ်တဂၤနီၤ, ဒီးအကၤဒီးဆ့ကၤတဘ့ၣ်နီၤ, ဝါဃးဝါဃးကန့ၣ်နီၤ, အဝဲဖုးဝဲသးနီၤ, ဒီးဖဲန့ၣ် အဝဲအိးထီၣ်မ့ၣ်အူဒီးတၢ်ပိာ်မုၣ်တဂၤန့ၣ် ကွၢ်အီၤကျိၣ်ကျိၣ်နီၤ, ဒီးတစိၢ်ဖိန့ၣ် အဝဲ 1 စဲးကဲး 2 စဲးကဲးအတီၢ်ပူၤ အဆိကမိၣ်မတၤတဂၤဟဲလၢဟံၣ် ဖဲန့ၣ်န့ၣ် အနီၣ်ဘၣ်သးနီၤ ကစၢ်နီၤ တၢ်ပိာ်မုၣ်တဂၤအံၤန့ၣ်နီၤ အမဲာ်ချံန့ၣ်နီၤ လီၤဂာ်လၢလီၤကအိၣ်နီၤ, နကွၢ်န့ၣ်န့ၣ် တထံၣ်ဝဲဒၣ်တၢ်နီတမံၤဒီး အဝဲဖုးဝဲသးနီၤ, အဝဲကိးပသူဒီး တၢ်ပိာ်မုၣ်န့ၣ်လီၤမၢ်နီၤ, ဖဲန့ၣ်န့ၣ် အဝဲဟံၣ်ဖိဃီဖိသ့ၣ်န့ၣ် ဖုးပၢၢ်ထီၣ်သးနီၤ, ဖုးပၢၢ်ထီၣ်သးန့ၣ် အဟံၣ်ဖိဃီဖိန့ၣ် တနာ်အီၤဘၣ်မ့ၢ်နီၤ, အဟံၣ်ဖိဃီဖိတနာ်အီၤဘၣ်, ကဆိကမိၣ်ဝဲဒၣ်လၢ နမံ နပၢၢ်ထီၣ်ဒီး နဟးတမှံတပျီၤကန့ၣ်လီၤယဲနီၤ, ဘၣ်ဆၣ်ဒီးနီၤ တဲဒၣ်စံညါတနၤကဒီးနီၤ တၢ်ခံးဒီး အဝဲသ့ၣ်မံနီၤ, အဝဲသ့ၣ်မံအီၤန့ၣ်န့ၣ်နီၤ အနၢ်ဟူဝဲဒၣ်လၢဒ်သိးတြဲၤသ့ၣ်နီၤ အိးထီၣ်သး, ဒီးတြဲၤသ့ၣ်န့ၣ်နီၤ ဒ်သိးပှၤတကျိးဝဲဒၣ် ဒၢးခါတဖျၢၣ်ဖျၢၣ်ဖျၢၣ်အတြဲၤကန့ၣ်မ့ၢ်နီၤ, ဘျီန့ၣ်နီၤ အဝဲ အဝဲတဂၤတမ့ၢ်လၢၤဘၣ်နီၤ, အမါဒီးအဖိသ့ၣ်တဖၣ်န့ၣ် က့ၤမံပၢၢ်ဒီးနီၤ, ဒီးသံကွၢ်လိာ်သး မတၤဟးတကျိးတြဲၤလဲၣ်, ဘၣ်မနုၤဃိနဟးတကျိးတြဲၤလဲၣ်နီၤ, ဘၣ်ဆၣ်ဒီးနီၤ အသ့ၣ်ညါဒၣ်နီၤ လၢခံန့ၣ်နီၤ တဲလိာ်သးတခူၣ်သ့ၣ်န့ၣ် မတၤမးတဟးတကျိးတြဲၤဘၣ်နီၤ, စးထီၣ်ဖဲန့ၣ်န့ၣ် အဟံၣ်ဖိဃီဖိတဖၣ်န့ၣ် စးထီၣ်နာ်ဝဲဒၣ်လၢအဝဲထံၣ်တၢ်သပှၢ်တၢၢ်နီၤ, အဃိန့ၣ် တၢ်မံခံလီၤန့ၣ်နီၤ အဝဲန့ၣ်တၢ်လီၤတၢ်လံနီၤ, တဲဒၣ်လၢတၢ်ပိာ်မုၣ်တဂၤလၢအကၢသံလီၤသးန့ၣ် ဟဲလီၤတၢ်လံနီၤ, ဒီးအဝဲသ့ၣ်ကဲဝဲဒၣ်တရူးဗုဒ္ဓမ့ၢ်နီၤ, အဃိန့ၣ် အကိး COVID အဆၢကတီၢ်ဒီး အဝဲသ့ၣ်ကကိးန့ၢ်ဝဲဒၣ်သီခါလၢကဟဲမၤဘူၣ်မၤဘါဒီး ပျၢ်ဝံၤတၢ်ကလၤဒုဒီး ကိးဝဲဒၣ်တသ့စ့ၢ်ကီးဘၣ်နီၤ, အဃိန့ၣ် ဘၣ်အိၣ်ဝဲဒၣ်ဒီးတၢ်ပျံၤတၢ်ဖုးနီၤ, တုၤလၢ COVID-19 လီၤကယၤတစဲးမးန့ၣ် ပဒိၣ်က့ၤအိးထီၣ်န့ၣ် အဝဲကိးဝဲဒၣ် အဝဲန့ၣ်သီခါတဝဲလၢကဟဲဒီး အဝဲန့ၣ် မၤရူန့ၢ်ဒၣ်ပရ့ယၤနီၤ, ဒီးမၤဘူၣ်မၤဘါဝဲဒၣ်နီၤ တၢ်ပိာ်မုၣ်တဂၤအံၤန့ၣ်လီၤနီၤ, ဒီးလၢခံ လၢဆူညါတခါနီၤ ဆူညါတခါအံၤန့ၣ်နီၤ အကဲဝဲဒၣ်လၢဟံၣ်တဖျၢၣ်နီၤ, ဟံၣ်ဖိဃီဖိတဒူၣ်အံၤန့ၣ် တဲဒၣ် အဝဲသ့ၣ်ကလဲၤပှ့ၤဝဲဒၣ်ဟံၣ်တဖျၢၣ်နီၤ, ဒီးဟံၣ်ဖိဃီဖိတဒူၣ်န့ၣ် အိၣ်ဝဲဒၣ်လၢအဝဲန့ၣ် Virginia နီၤ, West Virginia, ဒီးကလဲၤပှ့ၤဝဲဒၣ်ဟံၣ်တဖျၢၣ်, ဟံၣ်တဖျၢၣ်အံၤန့ၣ် ပှၤတ့ဝဲဒၣ်အီၤဖးယံာ်လံ, ဟံၣ်တဖျၢၣ်န့ၣ် အသးနံၣ်န့ၣ် ကအိၣ်ဝဲဒၣ် ဘူးထီၣ်လၢဒီကယၤညါမး, ဘၣ်ဆၣ်ဒီးပှၤကတဲာ်ကတီၤဝဲဒၣ်မုၢ်နီၢ်အဃိန့ၣ် ဟံၣ်တဖျၢၣ်န့ၣ် ဖျါဝဲဒၣ်ဂ့ၤဂ့ၤဒ်လီၤဒီး အဝဲသ့ၣ်လဲၤဘၣ်န့ၣ်န့ၣ်နီၤ ပှၤလၢဆါဟံၣ်မးနီၤ စံးတၢ်န့ၣ် realtor ပှၤလၢအကဲဒၣ် ပွဲစား တဂၤန့ၣ်နီၤ အဝဲတဲဝဲဒၣ်လၢ သးတလဲၤနုာ်လၢဟံၣ်ပူၤဘၣ်မးနီၤ, နမ့ၢ်လဲၤနုာ်ဒီးလဲၤနုာ်မးနီၤ, ဒီးအဝဲဟံၣ်ဖိဃီဖိဒူၣ်န့ၣ် လဲၤနုာ်ဝဲဒၣ်လၢဟံၣ်ပူၤ ဒ်သိးလဲၤဆဲးကွၢ်ဒၢးခါသ့ၣ် basement သ့ၣ်ဒီး တၢ်ဖီအီၣ်လီၢ်သ့ၣ်ဧါ ဒ်န့ၣ်မးနီၤ, ဒီးကပှ့ၤဝဲဟံၣ်နီၤ, ဒီးဖဲန့ၣ်န့ၣ် လဲၤနုာ်ဝဲဒၣ်လၢဟံၣ်ပူၤဒီး အတူၢ်ဘၣ်ဝဲဒၣ်ဒ်သိး နုာ်လီၤတဘျီဃီန့ၣ် ဟံၣ်တဖျၢၣ်န့ၣ် ချံၣ်ယုၢ်လၢ်နီၤ, လီၤဂာ်ဝဲဒၣ်လၢဒ်သိး တၢ်ဘၣ်နၤဃၢတမံၤ နကသါဒၣ်လဲာ်န့ၣ် ဃံၣ်ညါထဲန့ၣ်ညါ, ဘၣ်ဆၣ်ဒီးအသ့ၣ်ဆိကမိၣ်ဒၣ် အီ ဟံၣ်တဖျၢၣ်အံၤဒီး ပှၤတအိၣ်ဘၣ်ဒီး ပှၤပဲာ်ဃာ်ကၢ်န့ၣ်ဒီးနီၤ ကုၢ်ထီၣ်မတၤသ့ၣ်ဒီး ကလံၤသ့ၣ်တကဆှီဘၣ်အဃိ ကမၤသးဒ်န့ၣ်မးနီၤ, ဘၣ်ဆၣ်ဒီးအဝဲသ့ၣ်နၢ်ဟူစ့ၢ်ကီးဝဲဒၣ်လၢဟံၣ်တဖျၢၣ်န့ၣ် အပူၤကွံာ်တဝဲန့ၣ် ပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်နီၤ, ဒီးဟံၣ်ဖိဃီဖိတဒူၣ်န့ၣ် အိၣ်ဝဲဒၣ်ဖဲန့ၣ် 3 လါလီၤနီၤ, 3 လါဝံၤအီၤဒ်န့ၣ် လီၤမၢ်ပံနီၤ, မ့ၢ်အလဲၤလၢဖဲလဲၣ်က့ၤလၢဖဲလဲၣ် လဲၤစံၣ်ဖဲလဲၣ်န့ၣ် ပှၤတသ့ၣ်ညါလၢၤဘၣ်နီၤ, အသံကွၢ်ဝဲဒၣ်နီၤ, အသံကွၢ်ဝဲဒၣ်ဒ်သိး ပွဲစား တဂၤစ့ၢ်ကီးန့ၣ် ပွဲစား တဂၤန့ၣ် တသ့ၣ်ညါစ့ၢ်ကီးဝဲဒၣ်နီၤ, တဲဝဲဒၣ်တသ့ၣ်ညါလီၤတံၢ်ဘၣ် တဲဝဲဒၣ်တဘၣ်ဘၣ်မးနီၤ, ဒီးဖဲန့ၣ်န့ၣ် ဟံၣ်ဖိဃီဖိတဒူၣ်န့ၣ် အဝဲသ့ၣ်ပှ့ၤအိၣ်ဝဲဒၣ်ဟံၣ်ဒီး ဟဲနုာ်လီၤမံဝဲဒၣ်လၢ ဟဲနုာ်လီၤအိၣ်ဝဲဒၣ်လၢ ဟံၣ်တဖျၢၣ်န့ၣ်အပူၤမးနီၤ, ဒီးဟဲအိၣ်ဝဲဒၣ်တယံာ်ဒံးဘၣ်န့ၣ်နီၤ အဝဲသ့ၣ်စးထီၣ်နၢ်ဟူဝဲဒၣ်တၢ်နီၤ, ခီၣ်ထံးန့ၣ်နီၤ နၢ်ဟူဝဲဒၣ်ဒ်သိးပှၤဖိသၣ်တဝဲသီၣ်နီၤ, ပှၤဖိသၣ်နံၤသီၣ်ဝဲဒၣ်ခံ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 နီၤ, ဒီးဖဲန့ၣ်န့ၣ်နီၤ အဝဲတယာ်ဝဲဒၣ်တဘၣ်ဘၣ်နီၤ, ဆိကမိၣ်ဝဲဒၣ်လၢ အဖိခွါသ့ၣ် ကွၢ်တၢ်ဂီၤမူဧါနီၤ, တမံၤမံၤကန့ၣ်ဧါယဲနီၤ, ဘၣ်ဆၣ်ဒီးနီၤ အဝဲန့ၣ်မုၢ်ဝါထီၣ်ဒီးသံကွၢ်ဝဲဒၣ် ဖိခွါမနၤကနကွၢ်တၢ်ဂီၤမူဧါ, ပှၤပိာ်မုၣ်နံၤသီၣ်ခံခံခံ, ဒီးဖိခွါတဲတမ့ၢ်ဘၣ်နီၤ, တၢ်တကွၢ်တၢ်ဂီၤမူတခါန့ၣ်ဘၣ်ဒီး အဝဲန့ၣ်မံတနၢ်ဟူနီတမံၤဘၣ်နီၤ, လီၢ်ခံတနၤဂၤဒီးန့ၣ် အဝဲမံဝဲနီၤ, မံအီၤဒ်န့ၣ်နီၤ ကဘၣ်လၢဖးဖီမုၢ်န့ၣ် အဝဲစးထီၣ်နၢ်ဟူဝဲဒၣ်တၢ်သးဝံၣ်သီၣ်ဝဲဒၣ် အသီၣ်ကတြိးကတြၣ်ဒ်သိးလၢ radio သးပှၢ်ကန့ၣ်နီၤ, ဒီးတၢ်သးဝံၣ်န့ၣ်မ့ၢ်တၢ်သးဝံၣ်လၢပျၢၤလၢ 1800 ခိၣ်အကယၤထဲန့ၣ်နီၤ, တၢ်သးဝံၣ်လၢပျၢၢ်တဝဲန့ၣ် သီၣ်ထီၣ်ဝဲန့ၣ် အဝဲအခိၣ်ကဖီထီၣ်ညါနီၤ. ဒီးဆိကမိၣ်ဝဲဒၣ်လၢအဖိခွါအိးထီၣ်န့ၣ် အဝဲလဲၤထီၣ်လၢဖီခိၣ်တဲဒၣ်, သုသမံဒံး သုဖိခွါခံဂၤန့ၣ်နီၤ, သုအိးထီၣ်သးအံၤဘၣ်လဲၣ်နီၤ. ဘၣ်ဆၣ်လဲၤအိးထီၣ်ကွၢ်န့ၣ် အဖိခွါခံဂၤန့ၣ်မံနီၤ. အဃိန့ၣ်နီၤ အဝဲပျံၤတၢ်မ့ၢ်နီၤ, အဝဲစးထီၣ်ပျံၤတၢ်ဖဲန့ၣ်နီၤ. ဒီးတဲဒၣ်လၢတၢ်ခံတၢ်ခံန့ၣ် အဝဲစးထီၣ်နၢ်ဟူဝဲဒၣ်လၢ ပှၤကွံာ်ဝဲဒၣ်ဘီလိနီၤ, လၢဃိးပာ်ဒူၣ်ကပၤ ဒ်သိးပှၤလိာ်ကွဲဒၣ်ဘီလိ bouncing မ့ၢ်နီၤ, ပှၤကွံာ်ဝဲဒၣ် သီၣ်ဝဲဒၣ်ကျိကျိ ဒ်သိးသီၣ်ဝဲဒၣ်ကန့ၣ် တူၢ်တူၢ်လၢအဝဲန့ၣ်တၢ်ကပၤဝဲန့ၣ်နီၤ. အဝဲဆိကမိၣ်ဝဲဒၣ်အ့ဒီး တၢ်တခါအံၤဒ်တမ့ၢ်လၢၤဘၣ်နီၤ, ဒီးအဖိခွါစ့ၢ်ကီးန့ၣ် စးထီၣ်နၢ်ဟူဝဲဒၣ်နီၤ, ပှၤပိာ်မုၣ်ဖိသၣ်နီၤ, စံၣ်ထီၣ်စံၣ်လီၤဒီးလိာ်ကွဲဝဲဒၣ်ပီၢ်ပီၢ်ကန့ၣ်မ့ၢ်နီၤ. ဘျီဒ်န့ၣ် အဝဲသ့ၣ်ပျံၤတၢ်နီၤ, အဝဲသ့ၣ်ပျံၤတၢ်ဒီး အဝဲသ့ၣ်ကိးန့ၢ်ဝဲဒၣ်ဒ်သိးပှၤလၢ အကဲဒၣ် mediator မ့ၢ်နီၤ, ဒ်သိးအနီၣ်ဟးထီၣ်ဝဲဒၣ် တၢ်တဂ့ၤတဝါကန့ၣ်မ့ၢ်နီၤ. ဒီးတဲဒၣ်အဝဲသ့ၣ်ကိးဝဲဒၣ်နီၤ, ကိးဝဲဒၣ်ဒီးပှၤဟဲဒီးပှၤမၤမ့ၢ်နီၤ, စံးအန့ၣ် ပှၤနီၣ်ဟးထီၣ်ဝဲဒၣ်နီၤ, မၤကလဲၣ်ကလဲၣ်ဒီး တဲဒၣ်လၢအလီၤစၢ်လီၤနီၤ, အလီၤစၢ်လီၤ ဘၣ်ဆၣ်ဒီးလီၤဂာ်ဝဲဒၣ်လၢဟံၣ်တဖျၢၣ်အံၤသးပှၢ်ဒီး ဘၣ်သ့ၣ်သ့ၣ်န့ၣ်နီၤ, တၢ်လၢအကဲဝဲဒၣ်တၢ်ကလးန့ၣ် တမ့ၢ်အအိၣ်ထဲတဒုဘၣ်မ့ၢ်နီၤ, အဟးထီၣ်နာ်က့သ့ၣ်န့ၣ် လီၤဂာ်လၢကအိၣ်ဒံးဘၣ်ဆၣ်ဒီးအဝဲန့ၣ် အတ ပကတဲဒ်လဲၣ်, အတဆီၣ်လၢအဝဲသ့ၣ်ဘၣ်နီၤ, အတဟဲမၤပျံၤလၢအဝဲသ့ၣ်ဘၣ်နီၤ. ဒီးကတဲဘၣ်သ့ၣ်လၢခံတၢၢ်တခါန့ၣ်နီၤ, အကဲဝဲဒၣ်လၢ quarantine တၢ်ကလးစ့ၢ်ကီးလီၤနီၤ. ပှၤတဂၤန့ၣ် အဝဲ quarantine နီၤ, quarantine ဒီးအပိာ်ခွါနီၤ, အပိာ်ခွါဒီးအ quarantine ဝဲဒီး အမံဝဲဒၣ်တၢ်ခံန့ၣ် အမံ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 န့ၣ်နီၤ, လီၤဂာ်လၢဖးဖီမုၢ်ကန့ၣ်န့ၣ် တၢ်ပှီၢ်ဝဲဒၣ်တြဲၤန့ၣ် အသီၣ်ညါပီနီၤ, ဝဲဖုးပၢၢ်ထီၣ်သး, ဖုးပၢၢ်ထီၣ်သးဒ်န့ၣ်နီၤ, အဝဲကွၢ်ဒီးတထံၣ်ဝဲဒၣ်သးနီတမံၤဘၣ်နီၤ. ဘျီန့ၣ် အက့ၤမံကဒါက့ၤသ့ၣ် အမံတန့ၢ်ဘၣ်လီၤ, လၢအသးဖျၢၣ်န့ၣ် စံၣ်ညါထူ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 မ့ၢ်နီၤ. ဘျီန့ၣ် အမံတန့ၢ်ဘၣ်နီၤ. ဘျီဒ်န့ၣ် အဝဲလၢခံတနၤဒီးနီၤ, လၢဂီၤခီမ့ၢ်နီၤ, ဂီၤခီတနံၤန့ၣ် အဝဲဂဲၤဆၢထၢၣ်ဒီး အဝဲကွဲးလီၤဝဲဒၣ်လၢလံာ်က့ ဘျီဒ်န့ၣ် ဘျးလီၤဝဲဒၣ်လၢအတြဲၤမ့ၢ်နီၤ, ဘျးလီၤဝဲဒၣ်တဲဒၣ်လၢ နမ့ၢ်အိၣ်ဖဲအံၤန့ၣ်အိၣ်နီၤ, နာ်က့သ့ၣ် တဘၣ်မၤဖုးပၢၢ်ထီၣ်ယၤလၢတၢ်ခံတဂ့ၤမ့ၢ်နီၤ, ယမံတဘျဲဘၣ်နီၤ. ဘျီအဝဲကွဲးလီၤဝဲဒၣ်ကန့ၣ် ဒီးလီၤဂာ်လၢတၢ်ကလးလၢအအိၣ်ဝဲဒၣ်လၢ အဒၢးခါဖျၢၣ်န့ၣ် ကနၣ်ဝဲက့နီၤ. လၢခံတနၤန့ၣ်နီၤ အတမၤသီၣ်ဝဲဒၣ်တြဲၤဒ်န့ၣ်လၢၤဘၣ်နီၤ. နာ်က့သ့ၣ် အဟးထီၣ်ဟးလီၤသီၣ်ဝဲဒၣ် ဆှၢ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 ကန့ၣ် ဒီးအဝဲမံတန့ၢ်ဘၣ် အဝဲဖုးပၢၢ်ထီၣ်ကဒီးနီၤ. အဃိန့ၣ် အဝဲကွဲးလီၤကဒီးလၢလံာ်တက့တဲဒၣ် ဝံသးစူၤမ့ၢ်နီၤ, နမ့ၢ်အိၣ်ဖဲန့ၣ်အိၣ် နာ်က့နမ့ၢ်ဟါန့ၣ် ဟါကယီကယီနီၤ, တဘၣ်ဟးသီၣ်ဒူၣ်တလၢတဂ့ၤနီၤ, ယမံတန့ၢ်ဘၣ်မ့ၢ်နီၤ. ဘျီဒ်ယပျံၤတၢ်နီၤ, ဘျီလီၤဂာ်လၢတၢ်ကလးတဒုန့ၣ် အကနၣ်ဝဲက့နီၤ, အတဟးသီၣ်ဝဲဒၣ်ဒိၣ်ဒိၣ်လၢၤဘၣ်နီၤ. အဃိန့ၣ်နီၤ အတဲဝဲဒၣ်နီၤ အအိၣ်ဝဲဒၣ်ဒီးတၢ်ကလးတဒုန့ၣ်နီၤ စးထီၣ်န့ၣ် အ communicate လိာ်သးနီၤ, အမ့ၢ်တဲန့ၣ်လီၤဂာ်ဝဲဒၣ်လၢတၢ်ကလးတဒုန့ၣ် အကနၣ်ဝဲက့နီၤ. အဃိန့ၣ်နီၤ အဝဲန့ၣ်မ့ၢ်ဝဲဒၣ်နီၤ COVID-19 ghost story သ့ၣ်တဖၣ်န့ၣ်လီၤနီၤ. သုဆိကမိၣ်ဒၣ်လဲာ် သုမ့ၢ်အိၣ်ဝဲဒၣ်လၢဟံၣ်တဖျၢၣ်ဒီး တၢ်မ့ၢ်လီၢ်သုန့ၣ် သုကစဲးအိၣ်ဒ်ဟံၣ်တဖျၢၣ်န့ၣ်ဒံးဧါ, မ့တမ့ၢ်ဒီး သုကတဲဝဲဒၣ် တၢ်လီၢ်တၢ်တခါန့ၣ် မၤဒ်တဂ့ၤ မၤဒ်န့ၣ်တဂ့ၤ ဒ်သိးပှၤမုၢ်ကၢၢ်တဂၤန့ၣ်ဧါနီၤ. အကွဲးဝဲဒၣ်တၢ်ခဲအံၤန့ၣ် အကွဲးဝဲဒၣ်လၢ New York Times နီၤဆိနီၤ, တဲဝဲဒၣ်လၢ how to live with ghosts နီၤ, roommate ဒ်သိးနကအိၣ်ဝဲဒၣ် လၢနဒၢခါ မ့တမ့ၢ်န apartment နီၤ, လၢအဝဲန့ၣ်တၢ်လီၢ်တၢ်ဒ်န့ၣ်န့ၣ် နကအိၣ်ဝဲဒၣ်ဒ်လဲၣ်မ့ၢ်နီၤ. အဝဲ New York Times ဒီးဝဲန့ၣ်ကွဲးဝဲဒၣ် COVID-19 ghost story တခါအံၤမ့ၢ်နီၤ. Okay, ဒီပုၢ်ဝဲၢ်သ့ၣ်တဖၣ်နီၤ, what do you think? Do you like it? Hello, Pule, Mumu, hello, dear Miss Sewa, အိၣ်ဆူၣ်အိၣ်ချ့. At the you channel, me always like to listen to ghost story. ကဃုအါထီၣ်န့ၢ်သုနီၤ. Hello, hello, Watu. Thank you for the story. Okay, okay နီၤ. တဘၣ်သးပ့ၤနီၣ်နီၤ, သုက့ သုကျိၣ်သုစ့မ့ၢ်အိၣ်န့ၣ်နီၤ, တဘၣ်သးပ့ၤနီၣ်ပှ့ၤဝဲဒၣ်ဟံၣ်ဖျၢၣ်န့ၣ်တဂ့ၤနီၤ, သုကန့ၢ်ဃုာ်ဘၣ်ဒီးသုမါဒိၣ်တၢ်ဂ့ၤဂ့ၤတဂၤဒံး, okay? အဝဲအံၤန့ၣ်ကမ့ၢ်ဒၣ်ပှဲၤအံၤလီၤ, ဒီပုၢ်ဝဲၢ်သ့ၣ်နီၤ, ပကထံၣ်လိာ်သးလၢခဲမုၢ်ဆ့ၣ်နီၤ. Tomorrow we see each other, really like it, please don't stop. ယၤန့ၣ် ယမ့ၢ်တ stop ဒီးနၤန့ၣ် တဲသ့နာ်က့ ယတဲတဲ ယကစၢ်ပျံၤတၢ်က့ အဃိသတးန့ၣ် ယဘၣ် stop, ယမ့ၢ် stop န့ၣ် နဘၣ်သ့ၣ်ညါလၢယကစၢ်ပျံၤတၢ်လံမ့ၢ်နီၤ, အဃိသတးန့ၣ် သုတပျံၤတၢ်ဒံးဘၣ်အီၤ, ယပျံၤတၢ်လၢာ်လံနီၤ, အဃိသတးန့ၣ် ယကဘၣ်ပတုာ်လီၤနီၤ, ယကဘၣ်ပတုာ်လီၤ. Yes, good night, good night ကပီၤၡံ, တၢ်ဘျုးနီၤ, တၢ်ဘျုးကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, follow ပာ် YouTube, subscribe စ့ၢ်ကီးဝဲဒၣ်, follow ပာ် Facebook နီၤ, subscribe စ့ၢ်ကီးဝဲဒၣ် YouTube channel ပထံၣ်လိာ်ကဒီးသးလၢခဲမုၢ်ဆ့ၣ်နီၤ.